ကွၢ်လီၤသး ဘၣ်သးနံၤဒိၣ်တဲာ်လီၤ, အဝဲတနံၤညါအံၤ ဆ့ကၤတဘ့ၣ်အံၤ ယန့ၢ်ဘၣ်တၢ်ပၢဆှၢလၢသရၣ်မုၣ်လါစ့ဖီ, ဖဲအဝဲမၤန့ၢ်ယ birthday အိၣ်တနံၤန့ၣ် ယဘၣ်သးကၤလံ ဘၣ်သးကၤလံ တၢ်မ့ၢ်ဒၣ်ယဟးဃု တၢ်ဆၢကတီၢ်တၢ်ခွဲးတၢ်ယာ်လၢယကကၤတဘၣ်ဒံးဘၣ်. အဃိန့ၣ်ဒီး ဆိကမိၣ်တနၤညါ ယကတဲလီၤတၢ်ကစီၣ်တကွဲးဒီး ယကကၤဘၣ်တဆ့ အဝဲဒၣ်တဘ့ၣ်အံၤထံၣ်နီၤ, ဆိကမိၣ်ဆိကမးနီတမံၤလီၤ ခဲကီးပှၤကဆိကမိၣ်သရၣ်ဒိၣ်ဃီသရၣ်လီၤတမ့ၢ်ဘၣ်. ကဲ တၢ်ကစီၣ်အဝဲဒၣ်ခံခါတခါ လၢတနၤညါအံၤလၢယဟံးန့ၢ်န့ၣ် ယဟံးန့ၢ်ဝဲဒၣ်လၢ สำนักข่าวชายขอบ နီၤ ယိၤကိးဝဲဒၣ် ကီၤလၤဝါကိးဝဲဒၣ်လၢ Transborder News နီၤ. တၢ်ကစီၣ်တခါအံၤန့ၣ် အခိၣ်တီန့ၣ် Transborder News ကွဲးဝဲဒၣ်လၢယိၤကျိာ်တဲဝဲဒၣ်ဒ်အံၤ, ทัพพม่าโจมตีทางอากาศพลเรือนกว่า 1,200 ครั้ง NUG เผยฆ่าชีวิตประชาชน ทำลายบ้านเรือนอื้อ တဲဝဲဒၣ်လၢ ပှၤကညီအကျိာ်န့ၣ် ပယီၤသုးခးလီၤတၢ် နီၤ လၢကလံၤကျါဆူဒူသဝီ နီၤ ကမျၢၢ်သ့ၣ်တဖၣ်အဒၢးန့ၣ် တစှၤန့ၢ်ဒံးအဘျီ 1200 ဘၣ်. ဝံၤဘျီန့ၣ်ဒီး NUG အဝဲဒၣ်ပာ်ဖျါထီၣ်ဝဲ ခီဖျိလၢပယီၤသုးအတၢ်ခးလီၤဝဲဒၣ်ဒူသဝီ နီၤ ဒီးပှၤကမျၢၢ်သ့ၣ်တဖၣ်အတၢ်အိၣ်တၢ်ဆိးအလီၢ်န့ၣ် ကဲထီၣ်ဝဲဒၣ်တၢ်သံတၢ်ပှၢ် ဒီးဟံၣ်ဃီသ့ၣ်တဖၣ်န့ၣ် တၢ်ဘၣ်ဒိဘၣ်ထံးအါမးန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီ ဒီးတၢ်ကစီၣ်န့ၣ် အဝဲဒၣ် Transborder News ကွဲးလီၤဝဲဒၣ်ဖဲ မဟါတနံၤနီၤ ဖဲ 28 9 2023 နီၤ ဒီးယဟံးန့ၢ် ယဟဲဖးပၠးဂုာ်က့ၤတံၤသကိးသ့ၣ်တဖၣ်လၢတၢ်တနံၤညါအံၤ ဖဲ 29 9 2023 န့ၣ်လီၤ. တၢ်ကစီၣ်န့ၣ် အဝဲ Transborder News အဝဲဟံးန့ၢ်ဝဲဒၣ်လၢပယီၤအတၢ်ကစီၣ်တခါ ကိးဝဲဒၣ်အမံၤလၢ Thanlwin Time နီၤ Thanlwin Time န့ၣ် ပာ်ဖျါထီၣ်ဝဲဒၣ်ဖဲ 27 9 2023 နီၤ အဝဲပာ်ဖျါထီၣ်ဝဲဒၣ်ဒ်အံၤ တဲဝဲဒၣ် NUG နီၤ ပဒိၣ်သဃဲၤ အဝဲပာ်ဖျါထီၣ်ဝဲစးထီၣ်လၢပယီၤသုးဟံးန့ၢ်ဆူၣ်ဝဲဒၣ်တၢ်စိတၢ်ကမီၤန့ၣ် နီၤ ပယီၤသုးန့ၣ်သူဝဲဒၣ် ဒုးယၤလၢ အဝဲဒၣ်ဒီးပှၤသဝီဖိသ့ၣ်တဖၣ် လီၤဆီဒၣ်တၢ်လၢကလံၤကျါ နီၤ တစှၤန့ၢ်ဒံးအဘျီ 1200 ဘၣ် တဲဝဲ လၢတၢ်ဆၢကတီၢ်ခံနံၣ်ဘျဲၣ်အတီၢ်ပူၤအံၤန့ၣ် နီၤ အဃိသတးဒီးန့ၣ် ခီဖျိအတၢ်ခးလီၤဝဲဒၣ်န့ၣ် နီၤ ဒုးဟးဂီၤဝဲဒၣ်ပှၤဟံၣ်န့ၣ် တစှၤန့ၢ်ဒံးအဖျၢၣ် 1080 ဘၣ် ဝံၤဘျီန့ၣ် ပှၤသံဝဲဒၣ်လၢပယီၤသုးအတၢ်ခးလီၤဝဲဒၣ်ကျိဖးဒိၣ်လၢကလံၤကျါန့ၣ် တစှၤန့ၢ်ဒံးအဂၤ 541 ဂၤဘၣ် ဒီးပှၤဘၣ်ဒိဘၣ်ထံးန့ၣ် တစှၤန့ၢ်ဒံးအဂၤ 433 ဂၤဘၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီအဖီလာ် နီၤ တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါဒ်အံၤ, တဲဝဲဒၣ်လၢပယီၤသုးအတၢ်ခးလီၤတၢ်လၢကလံၤကျါသ့ၣ်တဖၣ်န့ၣ် ဒုးကဲထီၣ်ဝဲဒၣ်တၢ်ဟးဂူာ်ဟးဂီၤ နီၤ လၢကၠိသ့ၣ်တဖၣ်န့ၣ် ခဲလၢာ် 39 ဖျၢၣ်, တၢ်ဆါဟံၣ်န့ၣ် ခဲလၢာ်န့ၣ် 22 ဖျၢၣ်, ဝံၤဘျီန့ၣ် တၢ်ဘူၣ်တၢ်ဘါအလီၢ် နီၤ ခီပညီန့ၣ် ပာ်ဖှိၣ်ဝဲဒၣ်ခဲလၢာ်လီၤ. မ့ၢ်သီခါ မ့ၢ်ခရံာ်ဖိဧါ နီၤ မ့ၢ်ကီၤလၤ ခဲလၢာ်န့ၣ် တစှၤန့ၢ်ဒံး 54 ဖျၢၣ်ဘၣ် တဲဝဲဒ်န့ၣ် နီၤ ဝံၤဘျီန့ၣ် လၢအဝဲဒၣ်ခိသူခိၣ်တကပၤ တိခိၣ်န့ၣ်လၢကလံၤကျါ နီၤ လၢခိသူခိၣ်တကပၤန့ၣ် တဲဝဲဒၣ်လၢပယီၤသုး သူဝဲဒၣ်ဒုးယၤန့ၣ် မၤဟးဂူာ်ဟးဂီၤကွံာ်ဝဲဒၣ် သဝီဖိအဟံၣ်အဃီန့ၣ် တစှၤန့ၢ်ဒံးအဖျၢၣ် 705,000 ဘၣ် နီၤ တစှၤကီးဘၣ်. ဝံၤဘျီန့ၣ် မၤသံဝဲဒၣ် ပှၤဝ့ၢ်ဖိမ့ၢ်ဂ့ၤ ပှၤသဝီဖိမ့ၢ်ဂ့ၤ ခဲလၢာ်န့ၣ် အဂၤ 4552 ဂၤ နီၤ ဝံၤဘျီန့ၣ် ပှၤဘၣ်ဒိဘၣ်ထံး နီၤ လၢခိသူခိၣ်အတၢ်ဒုး လၢပယီၤသုးခးဝဲဒၣ် မၤဘၣ်ဒိဝဲဒၣ်န့ၣ် တစှၤန့ၢ်ဒံးအဂၤ 3926 ဂၤဘၣ်. ဝံၤဘျီန့ၣ် တဲဝဲဒၣ်ခီဖျိလၢ ပယီၤသူဝဲဒၣ်ဒုးယၤလၢခိသူခိၣ်ဒီးကလံၤကျါခဲလၢာ်န့ၣ် ပှၤသဝီဖိပှၤဝ့ၢ်ဖိသ့ၣ်တဖၣ်ဘၣ်ပာ်တ့ၢ်ကွံာ်အဒၢးအလီၢ် ဘၣ်ကဲထီၣ်ဝဲဒၣ် ဒုက္ခသည် ပှၤဟံၣ်ပှၤဃီတအိၣ်ဘၣ်အဂၤတကကွဲၢ်ဒီးခွံကလီၢ်ညါန့ၣ်လီၤ. အဝဲန့ၣ် NUG နီၤ အပဒိၣ်တၢ်ပာ်ဖျါစံးဝဲဒၣ်အဝဲအံၤ နီၤ မ့ၢ်တၢ်တိာ်သံ မ့ၢ်တၢ်မၤလၢ အလ့ၤတုာ်ကွံာ် နီၤ ပှၤကမျၢၢ်သ့ၣ်တဖၣ်အတၢ်အိၣ်မူန့ၣ်လီၤ. အဝဲန့ၣ် NUG သူဝဲဒၣ်တၢ်ကတိၤဒ်န့ၣ် ဒီးယဆိကမိၣ်သးလၢအသူဝဲတၢ်ကတိၤသ့ၣ်တဖၣ်န့ၣ်ဒီး တမ့ၢ်တၢ်လၢအကမၣ်ဘၣ်ဘၣ်လီၤ. နီၤ ပတထံၣ်အဝဲဒၣ်ပဒိၣ် နီၤ နီတဖုဘၣ်လၢဟီၣ်ခိၣ်ချၢအံၤ လၢကဘၣ်ခးလီၤဝဲဒၣ်အပှၤကမျၢၢ်သ့ၣ်တဖၣ်ဒီးကဘီယူၤန့ၣ် ပတထံၣ်ဘၣ်နီၤ. တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်ဒ်အံၤ, NUG အပဒိၣ်န့ၣ်ဒီး အဝဲပာ်ဖျါထီၣ်ဝဲဒၣ်ဒ်အံၤ, တဲဝဲဒၣ် ပယီၤသုးအတၢ်လူၤတြီ လူၤမၤသံလူၤမၤနၢၤဝဲဒၣ် ပှၤသဝီဖိသ့ၣ်တဖၣ်န့ၣ် ခဲခါအံၤန့ၣ်ဒီး အဝဲဘၣ်သဂၢၢ်ဝဲဒၣ်ဒီးမုၢ်ကျိၤဝဲၤကွာ်အတၢ်ကီတၢ်ခဲ ခဲလၢာ်န့ၣ် သၢပူၣ်တပူၣ်တဲဝဲဒၣ်ဒ်န့ၣ်. အဃိသတးဒီးန့ၣ် ပှၤသဝီဖိသ့ၣ်တဖၣ်န့ၣ်ဒီး လိၣ်ဘၣ်ဝဲဒၣ်တၢ်မၤစၢၤလၢဂ့ၢ်ဂီၢ်အူလီၤ. ပှၤသၢပူၣ်တပူၣ်န့ၣ် အခီပညီသၢပူၣ်န့ၣ် တပူၣ်အကျါန့ၣ် ပှၤသဝီဖိလိၣ်ဘၣ်တၢ်မၤစၢၤလံ. ပှၤမ့ၢ်အိၣ်အဂၤ 300 န့ၣ် အဂၤ 100 အကျါန့ၣ် လိၣ်ဘၣ်ဝဲဒၣ်တၢ်မၤစၢၤ လၢထံဂုၤကီၢ်ဂၤလၢတၢ်ကရၢကရိသ့ၣ်တဖၣ် လၢကအံးထွဲကွၢ်ထွဲက့ၤအသုဝဲသ့ၣ်တဖၣ်န့ၣ်လီၤ. အဃိသတးဒီးန့ၣ် တဲဝဲဒၣ်လၢမ့ၢ်ဘၣ်ကွၢ်ကဒီးလၢအဂၤတကပၤန့ၣ် ပယီၤသုးမ့ၢ်ပှၤလၢအဆဲးအဲၣ်, မ့ၢ်ပှၤလၢအဆဲးအဲၣ်ဒ်လဲၣ်န့ၣ် တၢ်ကရၢကရိ မုၢ်ကျိၤဝဲၤကွာ် ထံဂုၤကီၢ်ဂၤ လၢသူၣ်အိၣ်သးအိၣ်အဲၣ်ဒိးဆှၢဃီၤတၢ်ဖံးစၢၤမၤစၢၤ လၢပှၤဃ့ၢ်မှံဟးဖျိး ပှၤစံၣ်ပယီၤ ပှၤစံၣ်တၢ်ဒုးသ့ၣ်တဖၣ်အဂီၢ်န့ၣ် ပယီၤသုးတဟ့ၣ်ဝဲဒၣ်တၢ်ခွဲးတၢ်ယာ်ဘၣ်. မ့ၢ်ဟ့ၣ်ဝဲဒၣ်ဘၣ်ဆၣ်သနာ်က့န့ၣ် control ဝဲဒၣ် ပၢၤဃာ်ဝဲဒၣ် ကဟုကယာ်ဃာ်ဝဲဒၣ် ဒ်သိးဒီးတၢ်ဖံးစၢၤမၤစၢၤသ့ၣ်တဖၣ်န့ၣ် ကလဲၤဒၣ်ဖဲတၢ်လီၢ်လၢအဘၣ်သးလဲၤဒုးဒုးပျဲနုာ်ဝဲဒၣ်သ့ၣ်တဖၣ်န့ၣ်လီၤ. အဃိသတးဒီးန့ၣ် အဝဲအံၤမ့ၢ်ဝဲဒၣ်တၢ်တြီ တၢ်မၤတံာ်တာ် တၢ်ဖံးစၢၤမၤစၢၤ လၢကတုၤဃီၤဆူပှၤလၢအမၤစၢၤ လၢပှၤလၢအလိၣ်ဘၣ်တၢ်မၤစၢၤသ့ၣ်တဖၣ်အစုပူၤန့ၣ်လီၤ. အဝဲအံၤန့ၣ် တဲဝဲဒၣ်မ့ၢ်ဝဲဒၣ်တၢ်တဘၣ်တပိၤဘၣ်တခါ လၢပယီၤသုးသ့ၣ်တဖၣ်မၤဝဲဒၣ်န့ၣ်လီၤ. အဝဲအံၤမ့ၢ်ဝဲဒၣ်တၢ်သူၣ်ဆဲးအဲၣ်တၢ်သးဆဲးအဲၣ် ဖးဒိၣ်တခါညါ ပမ့ၢ်တဲလၢတၢ်ကတိၤလၢာ်လၢာ်န့ၣ်လီၤ. တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ် NUG အပဒိၣ်န့ၣ်ဒီး အဝဲဒၣ်ဃ့ထီၣ်ဝဲ လၢထံကီၢ်တဘ့ၣ်ဘၣ်တဘ့ၣ်လၢဟီၣ်ခိၣ်ချၢအံၤန့ၣ် မ့ၢ်သ့န့ၣ် ကဆီၣ်ထွဲမၤစၢၤအသုဝဲသ့ၣ်တဖၣ် ကိးဝဲဒၣ်တၢ်တခါအံၤ တၢ်ဟူးတၢ်ဂဲၤတဘျီညါအံၤန့ၣ် ကိးဝဲဒၣ်လၢ ကလၤဝါကျိာ်န့ၣ် Myanmar Spring Revolution အဝဲဒၣ် တဲဝဲဒၣ်လၢအသုဝဲသ့ၣ်တဖၣ်န့ၣ် ကဟူးဂဲၤဝဲဒၣ် အဝဲလိၣ်ဘၣ်ဝဲဒၣ်လၢထံဂုၤကီၢ်ဂၤသ့ၣ်တဖၣ် ကဆီၣ်ထွဲမၤစၢၤအီၤ ဘၣ်မနုၤအဃိသတးလဲၣ် တဲဝဲဒၣ်အသုဝဲမ့ၢ်ဒိးန့ၢ်ဘၣ်တၢ်ဆီၣ်ထွဲမၤစၢၤ အသုဝဲသ့ၣ်တဖၣ်အံၤန့ၣ် ကကဲဘျုးကဲဖှိၣ်ဝဲဒၣ်လၢပှၤဒူဖိသဝီဖိသ့ၣ်တဖၣ်အဂီၢ် ဒီးအတၢ်ဖံးတၢ်မၤသ့ၣ်တဖၣ်န့ၣ် ပကတဲတ့ၢ်မးလၢအသူၣ်အသး ကဖျါထီၣ်ဝဲဒၣ် အဂံၢ်ကဆူၣ်ထီၣ်ဝဲဒၣ်ခါဆူညါန့ၣ်လီၤ. ဝံၤဘျီန့ၣ်ဒီးလၢအကတၢၢ် တၢ်ကစီၣ်န့ၣ် ကွဲးက့ၤကဒီးဝဲဒၣ်ဒ်အံၤ တဲဝဲဒၣ်လၢဝ့ၢ်တဖျၢၣ် လၢဆီအကီၢ် ကိးဝဲဒၣ်ပလဲဝါန့ၣ် မ့ၢ်စ့ၢ်ကီးဝဲဒၣ်တၢ်လီၢ်အဂၤတတီၤ လၢပယီၤသုးသ့ၣ်တဖၣ်န့ၣ်ဒီး သူဝဲဒၣ်ဒုးယၤလၢကလံၤကျါ အတၢ်ဒုး အဃိသတးန့ၣ် တဲဝဲဒၣ် သူဝဲဒၣ်လီၤလီၤဆီဆီစ့ၢ်ကီး လၢတၢ်ဘူၣ်တၢ်ဘါ အတၢ်သူၣ်ထီၣ်တဲဝဲဒၣ်ဒ်န့ၣ် ချင်းအတၢ်ကစီၣ်တခါ အခီပညီဆီ အတၢ်ကစီၣ်တခါကိးဝဲဒၣ်အမံၤလၢ မတၤဒ်လဲၣ်နၤ ခိၣ်နၢ်ထၣ် ဝံသးစူၤ ယဖးအဝဲတလိၤယထးခိၣ်ဒိၣ်ဒိၣ်ဘၣ် အဝဲဒၣ်ပာ်ဖျါထီၣ်ဝဲဒၣ်ဒ်အံၤ တဲဝဲတၢ်လီၢ်အါပူၤအါတီၤ လၢပယီၤသုး အတၢ်အံးထွဲကွၢ်ထွဲ အတၢ်ပၢဆှၢအဖီလာ် လၢအအိၣ်လၢဆီအကီၢ်ပူၤသ့ၣ်တဖၣ်န့ၣ် အသုဝဲ ပမ့ၢ်တဲလိၤလိၤန့ၣ် မၤတူာ်ဖိဝဲဒၣ် အခီပညီတဒုးကဲထီၣ်ဝဲဒၣ်ဘၣ် ကမၤလီၤတူာ်လီၤဆ့ကွံာ်ဝဲဒၣ်လီၤဆီဒၣ်တၢ် တၢ်သူၣ်ထီၣ်လၢအဘၣ်ဃးဒီးတၢ်ဘူၣ်တၢ်ဘါ အလီၢ်သ့ၣ်တဖၣ်န့ၣ်လီၤ. တၢ်သူၣ်ထီၣ်လၢဘၣ်တၢ်တြီဝဲဒၣ်လၢဆီကီၢ်ခဲခါအံၤ လၢပယီၤသုးတြီဝဲဒၣ်တဲာ်တဲာ်ဖျုးဖျုးန့ၣ် ဒ်အမ့ၢ်ဝဲဒၣ် ခရံာ်ဖိတၢ်ဘူၣ်တၢ်ဘါအတၢ်သူၣ်ထီၣ် ဒီးကီၢ်လၤ ပှၤ Muslim သ့ၣ်တဖၣ် အတၢ်ဘါတၢ်သူၣ်ထီၣ်အလီၢ်န့ၣ်လီၤ. အဃိသတးဒီးန့ၣ်ဒီး တဲဝဲဒၣ် စးထီၣ်မ့ၢ်လၢဆၢကတီၢ်ဖဲန့ၣ်န့ၣ် တုၤလၢခဲအံၤန့ၣ် တၢ်ကစီၣ်ကွဲးက့ၤဝဲဒၣ်လၢအကတၢၢ်န့ၣ် တဲဝဲဘၣ်ဃးဒီးတၢ်ဘူၣ်တၢ်ဘါခံခါအံၤ အတၢ်သူၣ်ထီၣ်န့ၣ် လၢဆီကီၢ်န့ၣ် တကဲထီၣ်ပာ်ထီဝဲဒၣ်နီတခါလၢၤဘၣ်န့ၣ်လီၤ. ဒီးတဲဝဲဒၣ်ပမ့ၢ်ဘၣ်ကွၢ်ကဒါက့ၤ လၢဆီအကီၢ်ပူၤန့ၣ် ဆီကီၢ်ပူၤလၢ ချင်း အကီၢ်န့ၣ် ပှၤကဲဝဲဒၣ်ပှၤခရံာ်ဖိန့ၣ် မျးကယၤ 80 လၢတၢ်လီၢ်ဖဲန့ၣ်န့ၣ်လီၤ. အဃိသတးဒီးတၢ်သူၣ်ထီၣ်တြီမ့ၢ်ဂ့ၤ, တၢ်သူၣ်ထီၣ်ကီၢ်လၤ အတၢ်ဘူၣ်တၢ်ဘါလီၢ်သ့ၣ်တဖၣ်မ့ၢ်ဂ့ၤန့ၣ် တၢ်တဟ့ၣ်အခွဲးဘၣ် မ့ၢ်တဲတၢ်ကတိၤလၢာ်လၢာ်မး ဘၣ်တၢ်တြီ ဘၣ်တၢ်မၤတံာ်တာ် လၢတၢ်သူၣ်ထီၣ်တၢ်ဘူၣ်တၢ်ဘါခံခါအံၤအလီၢ် ခံမျိၤအံၤအလီၢ် ကိးမံၤကိးက့ဒဲးန့ၣ်လီၤ. အဝဲန့ၣ်ဘၣ်တၢ်ပာ်ဖျါထီၣ်ဝဲဒၣ်လၢ ချင်း လၢဆီအတၢ်ကစီၣ်တခါ, အဃိသတးဒီးတၢ်ကစီၣ်တနၤညါအံၤဒီး ပနီၤဖးလီၤန့ၢ်ခံခါန့ၣ်သုန့ၣ်, တိခိၣ်တခါန့ၣ်ဒီး အဝဲဒၣ် သန်းလွင် အဝဲပာ်ဖျါထီၣ်ဝဲဘၣ်ဃးဒီး NUG ပဒိၣ်အတၢ်ပာ်ဖျါ လၢစးထီၣ်လၢ မင်းအောင်လှိုင် ဒီးအပှၤသ့ၣ်တဖၣ်ဟံးဆူၣ်တၢ်စိတၢ်ကမီၤန့ၣ် သူဝဲဒၣ်ဒုးယၤလၢကလံၤကျါန့ၣ် 1200 ဘျီ, ဝံၤဘျီန့ၣ်ဒီး ဒုးဟးဂီၤပှၤဒၢးန့ၣ် တစှၤန့ၢ်ဒံးအဖျၢၣ် 1080 ဘၣ်, ပှၤသံတစှၤန့ၢ်ဒံး 541 ဂၤဘၣ်, ဘၣ်ဒိ 433 ဂၤ, ဒီးသူဝဲဒၣ်လၢခီၣ်အတၢ်ဒုးန့ၣ် ပှၤဒၢးပှၤလီၢ်ဟးဂီၤဝဲဒၣ်တစှၤန့ၢ်ဒံးအဖျၢၣ် 75,000 ဘၣ်, ပှၤသဝီဖိသံတစှၤန့ၢ်ဒံး 4552 ဂၤဘၣ်, ဒီးဘၣ်ဒိဘၣ်ထံးတစှၤန့ၢ်ဒံး 3926 ဂၤဘၣ်န့ၣ်လီၤ. အဝဲအံၤမ့ၢ်ဝဲဒၣ် Transborder News အတၢ်ကစီၣ် လၢယဟဲဒုးသ့ၣ်ညါပာ်ဖျါတ့ၢ်သကိးသ့ၣ်တဖၣ်လၢပှၤကညီကျိာ် လၢတၢ်တနၤညါအံၤန့ၣ်လီၤ. ပာ်ဖျါဒုးသ့ၣ်ညါထဲထဲအံၤလီၤ. တၢ်ဘျုး.